မ့ၢ် ဟါလၢအဂ့ၤ ကၠီ ကံ, ဟါလၢအဂ့ၤ ဟါလၢအဂ့ၤ ယွၤဆိၣ်ဂ့ၤ. ထံၣ်ဘၣ်နၤသးခုဒိၣ်မး ဒီးတထံၣ်ဘၣ်နၤနီတဘျီဘၣ် ထံၣ်လၢတိၢ်မၤစၢၤ တခီဒီးနပၢၢ်လီၤညါပြးအဃိန့ၣ် ဆၢဂ့ၤဆၢဝါဘၣ်နၤ, ဒီးတၢ်လၢပကသံကွၢ်နၤဟီန့ၣ် အိၣ်ဝဲခံထံၣ်သၢထံၣ်, တၢတထံၣ်န့ၣ် ယအဲၣ်ဒိးသံကွၢ်နၤတၢ်ဂ့ၢ်မိၢ်ပှၢ် တၢတထံၣ်န့ၣ်မ့ၢ်ဝဲဒၣ် သုးက့လွံၢ်အတၢ်အိၣ်သး ပယီၤဖိတဲလၢပဲာ်တံာ်ပဲာ်ခး လၢကညီဖိကဒဲကဒဲ ဒီးမ့ၢ်တၢ်သးခုလၢပယီၤလီၤ. တထံၣ် ခံထံၣ်တထံၣ်အံၤန့ၣ် ကမ့ၢ်ဝဲဒၣ် KTLA ဘၣ်မနုၤဃိပၢၢ်ထီၣ်လဲၣ်, ဒီး KTLA ဒီး KNLA န့ၣ် အတၢ်ဂ့ၢ်ကီအိၣ်ဒ်လဲၣ် နကတဲန့ၢ်ဝဲတထံၣ် ဒီးသၢထံၣ်တထံၣ်လၢလီၢ်ခံကတၢၢ်တထံၣ်အံၤန့ၣ် ဘျးကဲဒီး အဝဲန့ၣ် KNU ပထံၣ်ဘၣ်လၢပကညီဖိလၢဟီၣ်ခိၣ်ချၢဒီဖျၢၣ်ကွဲးထီၣ် 68 ဖုကွဲးထီၣ်လံ, နတၢ်ကရၢကရိအိၣ်တ့ၢ်ဒံး တဘျုးဖုလၢအဆဲးကျိးယၤ တဲဝဲဒၣ်လၢ သးအဲၣ်ဒိးထၢနုာ်လီၤသးကရူၢ်က့ၤ သးမံက့ၤ တၢ်ကရၢကရိနာ်က့ ဒ်သိးလၢနီၣ်ဝ့သ့ၣ်မတၤန့ၣ်မ့ၢ်နီၤ, လၢအဘျီ အဝဲသ့ၣ်အီၤဒီးတပာ်ထုးဃဲဘၣ် ဘၣ်ဆၣ်န့ၣ် တဲမ့ၢ်တၢ်သးတမံၤဃီလီၤ. ဒီးပထံၣ်ဘၣ်စ့ၢ်ကီးဖု ကျၢၤဒိၣ်ထုးထီၣ်လံာ်တဘ့ၣ်ဃီ မ့ၢ်တၢ်တမံၤဃီစ့ၢ်ကီးဒီး ကညီဖိလၢဟီၣ်ခိၣ်ချၢလၢကီၢ် 68 ဘ့ၣ်အတၢ် ကီၢ် တၢ်ကရၢကရိ 68 ဖုအတၢ်ထုးထီၣ်လံာ်ထုးလီၤလဲၤလီၤမ့ၢ်နီၤ. အဃိန့ၣ် ခဲအံၤပအဲၣ်ဒိး ဃ့ကညးကၠီကံကတဲပၠးဘၣ်မံၤ ဒီးအိၣ်တၢ်ဆိးတၢ်လီၢ်ကျဲဖဲလဲၣ် ဒီးအဟဲဖဲလဲၣ်. မ့ၢ်မ့ၢ်မ့ၢ်, ယဲခဲအံၤယအိၣ်လၢ စံးဘျုးစံးဖှိၣ်က့ၤနီၤ, စံးဘျုးဘၣ်ပနၢ်ဒိၣ်မးလၢပတိကိးလီၤသးဒီး နဟ့ၣ်ယၤတၢ်ဆၢကတီၢ်တၢ်ခွဲးတၢ်ယာ် လၢတၢ်သံကွၢ်ဒီးယၤနီၢ်ကီၢ်န့ၣ် ယအဲၣ်ဒိးတဲဖးယံာ်လံ ယကွၢ်ကွၢ်ကွၢ်, ယသးကတဲန့ၣ် ယတၢ်အိၣ်ဖှိၣ်သရၣ်တအဲၣ်ဘၣ်, ဒီးယကွၢ်ဒီး ဒ်လဲၣ်ဒ်လဲၣ်ဟီဒီး ခီပညီယဒိးန့ၢ်တၢ်ခွဲးတၢ်ယာ် ဆၢဂ့ၤဆၢဝါက့ၤ ယပှၤကလုာ်ထံဖိကီၢ်ဖိ သုးမုၢ်သံၣ်ဘိ ဒီးခိၣ်နၢ်ခဲလၢာ် မ်ကစၢ်ယွၤကဆိၣ်ဂ့ၤသု တၢ်လၢနအဲၣ်ဒိးသံကွၢ်ယၤဟီန့ၣ်န့ၣ် အခီပညီ နသံကွၢ်ယၤ တထံၣ်တထံၣ်မး ယကတဲဆၢက့ၤနၤ. အဝဲန့ၣ် တဲပၠးဝဲ နမံၤဒီးနအိၣ်တၢ်လီၢ်တစဲးဖိမး. ယမံၤဟီန့ၣ်န့ၣ် ပှၤကိးယၤလၢတကံမး သုးက့ယဲၢ်န့ၣ် ပှၤသ့ၣ်ညါယၤခဲလၢာ်လီၤ ကိၣ်လီၢ်ကျိတအိၣ်ဒီဘိန့ၣ်, ယမ့ၢ်မတၤလဲၣ် ဒီးလၢညါဒီး ယမ့ၢ်တဲလၢအလၢာ်န့ၣ်န့ၣ် အခီပညီ ဘၣ်ဃးလၢတၢ်ပၢၢ်ဆၢတၢ်ဖံးတၢ်မၤဒီး ယမၤဘၣ်က့ၤ အဃိသတးန့ၣ်န့ၣ် ဒီးယကွၢ်က့ၤလၢတၢ်အိၣ်သးခဲန့ၣ်န့ၣ် ယအဲၣ်ဒိးတဲတၢ်တမံၤ အခီပညီန့ၣ် ယအိၣ်လၢ Minnesota ခဲအံၤ ယမံၤဟီန့ၣ် ပှၤကိးယၤလၢတကံ, ယမံၤပှၢ်ဟီန့ၣ်န့ၣ် ဖုမီၢ်ဝါ, အဝဲအိၣ်လၢဃိာ်က့ၤခဲအံၤန့ၣ်န့ၣ် ခဲအံၤန့ၣ် ယအိၣ်လၢ Minnesota, ဒီးဘူးဒီးနအိၣ်တၢ်လီၢ်လၢ Canada ယံၤလီၤ. မ့ၢ်တၢ်ဘျုးဒိၣ်မးနီၤ. အဃိန့ၣ်ဒီးခဲအံၤ ပကလဲၤလၢတၢ်ဂ့ၢ်တၢ်သံကွၢ်တၢတထံၣ်န့ၣ် အဝဲယဆိကမိၣ်နကနၢ်ဟူလီၤ ဒီးနသ့ၣ်ညါထွဲလီၤလၢသုးက့လွံၢ်အတၢ်အိၣ်သးတၢ်ကဲထီၣ်သး ဘၣ်မနုၤဃိလၢသုးက့လွံၢ် အသုးမုၢ်တဖုန့ၣ် အဘၣ်လဲၤခး KTLA ဒီး KTLA အအိၣ်ဖဲန့ၣ် ကွၢ်တမုာ်လၢကျဲဒ်လဲၣ်ဒီး တၢ်ကဲထီၣ်သးဟီန့ၣ် နနၢ်ပၢၢ်ဒ်လဲၣ်ဒီး နကရှင်းနၢ်ပၢၢ်အါထီၣ်ပှၤတကဲးဘျီ ပပှၤကညီဖိလၢသုးက့လွံၢ်မ့ၢ် ပှၤကညီဖိလၢကီၢ်ချၢမ့ၢ် ကနၢ်ပၢၢ်အါထီၣ် ပအဲၣ်ဒိးဟ့ၣ်နၤတၢ်ဆၢကတီၢ်တၢတထံၣ်န့ၣ် တဲပၠးဝဲကဲ မ့ၢ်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 , တၢ်ဆၢကတီၢ်လၢယဒ့ၣ်ဘၣ်ခဲအံၤ ယသးခုဒိၣ်မး, တၢ်လၢသုးက့လွံၢ်အတၢ်ကဲထီၣ်သးန့ၣ်န့ၣ် ပမ့ၢ်ကွၢ်န့ၣ် လီၤသးဘၣ်ဒိဒိၣ်မး, ဒီးလၢတၢ်ကစီၣ်အဖီခိၣ်န့ၣ်န့ၣ် ပှၤဃ့ဝံသးစူၤ ဃ့ဝံသးစူၤ မၤတဂ့ၤ ကျဲကူကျဲဖီ အိၣ်က့ၤအိၣ်ကီး, ဘၣ်ဆၣ်နာ်က့န့ၣ်န့ၣ် ပမ့ၢ်ကွၢ်က့ၤလၢ သုးက့လွံၢ်အသုး လၢအလဲၤထီၣ်ခးဝဲဒၣ် KTLA ခဲန့ၣ်န့ၣ် မ့ၢ်ဝဲဒၣ်တၢ်ဂ့ၢ်န့ၣ်န့ၣ် ကျဲတဘိလီၤလၢ သုးခိၣ်အဲၣ်ခွံပ့ၣ်ဝဲန့ၣ် အဝဲန့ၣ်န့ၣ် မ့ၢ်ဝဲဒၣ်ဒုၣ်ဒါ အကျဲ မုၢ်တဘိလၢဒိးန့ၢ်ဘၣ်ဝဲဒၣ်ကျိၣ်စ့ လၢပှၤတ့ထီၣ်ဝဲဒၣ်ဝ့ၢ်သီလၢကိးဝဲ KK ခဲအံၤတဖျၢၣ်န့ၣ် အဝဲသ့ၣ်န့ၣ်န့ၣ် ယထံၣ်ဘၣ်လၢ တၢ်သမံသမိးန့ၣ်န့ၣ် အဝဲအတၢ်စံးတၢ်ကတိၤန့ၣ်န့ၣ် ပှၤဖိသၣ်မၤဖးဘၣ်လီၤ. ယကွၢ်ဒီးယသးအ့န့ယံာ် မ့ၢ်ခိၣ်နၢ်ဖးဒိၣ်တဂၤ မ့ၢ်လၢကီၢ်ရ့ၣ်နဲၣ်ရွဲၣ် အတၢ်စံးဆၢလၢသရၣ်ဆၢန့ၣ်ထူသံကွၢ်အတၢ်န့ၣ်န့ၣ် ခဲအံၤန့ၣ်န့ၣ် NCA န့ၣ်အိၣ်ဒံးဧါ, နမၤသကိးတၢ်ဒီးဒုၣ်ဒါဒံးဧါ, အဝဲတဲတမၤသကိးလၢၤဘၣ်. အဝဲန့ၣ်တၢတထံၣ်, ခံထံၣ်တထံၣ်န့ၣ်န့ၣ် နဆဲးသွဲၣ်ယိန့ၣ်အိၣ်ဒံးဧါ, အိၣ်ဒံး, အဝဲန့ၣ်န့ၣ်မတၤတဂၤလဲၣ် တမၤသကိးတၢ်ဘၣ်န့ၣ်န့ၣ် သုးခိၣ်ကျၢၢ်နၢၤဒါန့ၣ် တဲလီၤဝဲတဘျီဝံၤတဘျီ တဘျီဝံၤတဘျီန့ၣ်န့ၣ် ပကနၣ်န့ၣ်န့ၣ် န့ၢ်ဂံၢ်န့ၢ်ဘါဒိၣ်မး, တဒုးက့ၤ KNLA ဘၣ်, တဒုး KNU ဘၣ်, တဒုးက့ၤ KNDO ဘၣ်, KTLA န့ၣ် ဒုၣ်ဒၣ်ဒုၣ်ဒါလိၤလိၤလီၤန့ၣ် အဝဲအတၢ်စံးတၢ်ကတိၤန့ၣ် ဘၣ်ဆၣ်ပထံၣ်ခဲအံၤန့ၣ်န့ၣ် ခီဖျိလၢမုၢ်ကျိၤဝဲၤကွာ်တခါလၢ အခီပညီအမၤဝဲဒၣ်လၢ မံၤဟူထီသါလီၤခဲအံၤလၢ အန့ၣ်ဂၤ တၢ်ကစီၣ်အပူၤလၢ media သ့ၣ်တဖၣ်န့ၣ် လီၤပျံၤဒိၣ်မး, အဝဲန့ၣ်န့ၣ် ဟံးန့ၢ်ဝဲဒၣ်တၢ်ခွဲးတၢ်ယာ် ယနၢ်ပၢၢ်လၢပာ်ဖှိၣ်လီၤအသးဒီးဒုၣ်ဒါဒီးဒုၣ်ဒါအတၢ်ရဲၣ်တၢ်ကျဲၤဒီး အလဲၤထီၣ်ခး KTLA အံၤလီၤ. ပမ့ၢ်ကွၢ်က့ၤန့ၣ် အဲၣ်ခွံအတၢ်ကမၣ်န့ၣ်တအိၣ်နီတမံၤဘၣ်, မ့ၢ်ဒၣ်အဒုးပယီၤလိၤလိၤလီၤ. ဘၣ်ဆၣ်နာ်က့ တၢ်လၢယအဲၣ်ဒိးတဲခီန့ၣ်န့ၣ် သုးက့လွံၢ်အခိၣ်အနၢ်န့ၣ်န့ၣ် အဝဲပၢဆှၢတၢ်န့ၣ်န့ၣ် မၤသကိးတၢ်ဒီးဒုၣ်ဒါန့ၣ် လီၤတံၢ်ပှၤကိးဂၤဒဲးထံၣ်. အဝဲလဲၤခးဝဲဒၣ် KTLA န့ၣ်န့ၣ် ဃုထီၣ်ဝဲဒၣ်အတၢ်ကမၣ်, သုးခိၣ်အဲၣ်ခွံပ့ၤကျဲလီၤ တၢတဘျီ, လဲၤတဂ့ၤ အဝဲလဲၤ ဒီးပှၤခးဘၣ်အီၤ. လၢခံန့ၣ်န့ၣ် အဝဲဃုထီၣ်ဝဲဒၣ်အတၢ်ကမၣ်တခါတခါ တုၤဒၣ်လဲာ်လၢ ဟ့ၣ်ဝဲဒၣ်လၢဖိသၣ်ဟါမၢ်တဂၤန့ၣ်န့ၣ် တဲက့ၤဝဲအဂ့ၢ်အကျိၤတဘၣ်နီတမံၤဘၣ်. ဘၣ်ဆၣ်နာ်က့ ယၤတဂၤယတၢ်ထံၣ်န့ၣ်န့ၣ် ပှၤမၤတၢ်န့ၣ်ပှၤဝဲန့ၣ်လီၤ. ဘၣ်ဆၣ် ဒ်သိးဒီး အနဲၣ်ဝဲအထီၣ်အထါန့ၣ် နဲၣ်ဝဲတဘၣ်နီတပူၤလၢၤဘၣ်. ဒ်သိးဒီးယတဲမုၢ်ဂီၢ်န့ၣ်န့ၣ် အတၢ်သံကွၢ်န့ၣ်န့ၣ် ဖျါတြၢၤကလာ်န့ၣ် ပှၤကိးဂၤဒဲးသ့ၣ်ညါလီၤ. အဝဲန့ၣ်န့ၣ် မ့ၢ်ဝဲဒၣ် သုးက့လွံၢ်အတၢ်ကမၣ်လီၤ. သုးခိၣ်အဲၣ်ခွံအတၢ်ကမၣ်တအိၣ်နီတမံၤဘၣ်. အဃိသတးန့ၣ် ဒီးဝံၤဒီးတခါ အဝဲအတၢ်သံကွၢ်အီၤလၢ ဘၣ်မနုၤဃိလၢနလဲၤခး KTLA လဲၣ်, နတၢ်ပညိၣ်အိၣ်ဒ်လဲၣ်. ပဆံးဝဲဒၣ် ခိၣ်နၢ်လၢတၢ်ဖီခိၣ်သၢဂၤလွံၢ်ဂၤလီၤ. မ့မ့ၢ်လၢ KTLA သုးဖိန့ၣ်န့ၣ် ပတ target အီၤတၢ်နီတမံၤဘၣ်. အဝဲန့ၣ်ဖျါတြၢၤကလာ်လီၤမး. န target ဝဲဒၣ်သုးခိၣ်အဲၣ်ခွံ, န target ဝဲဒၣ်သုးခိၣ်အဲၣ်စ့ဝါ, န target ဝဲဒၣ်သုးခိၣ်နၢၤဒါ, န target ဝဲဒၣ်သုးခိၣ်ဘၣ်ဝါ, အဝဲန့ၣ်ဖျါတြၢၤကလာ်. နကိးလၢပကထံၣ်လိာ်နၤ မတဂၤလဲၣ်ကထံၣ်လိာ်နၤ နဆိကမိၣ်ကွၢ်, အဝဲန့ၣ်ကဘၣ်က့ၤဆိကမိၣ်က့ၤဝဲ. တၢ်လၢယအဲၣ်ဒိးတဲသုးက့လွံၢ်အတၢ်ဂ့ၢ်ဝဲန့ၣ်န့ၣ် တၢ်ကမၣ်န့ၣ်န့ၣ် အိၣ်ဝဲဒၣ်လၢသုးက့လွံၢ်လီၤ. ယတဲတီတီလီၤ ပှၤကိးဂၤဒဲးထံၣ်ဝဲ, နတဲနာ်က့န့ၣ် တကနၣ်ဘၣ်. အဃိသတးန့ၣ် အဝဲန့ၣ်လီၤ. မ့ၢ်တၢ်ဘျုးဒိၣ်မး စံးဘျုးကၠီကံ, အဝဲမ့ၢ်ဝဲဒၣ်စီၤကံအတၢ်ထံၣ် အတၢ်လဲၤခီဖျိအတၢ်သ့ၣ်ညါ ပိာ်ထွဲလီၤနီၤ. ဒီးအဂၤတခါန့ၣ် ဒ်သိးလၢပ KTLA ဒီး KNLA ခါဆူညါကဖီၣ်လီၤစု အဂီၢ်န့ၣ် မ့ၢ်နဟ့ၣ်ကွံာ်ဖးကသ့ကျဲတဘိဘိဧါ. မ့မ့ၢ်လၢယတၢ်ထံၣ်န့ၣ်န့ၣ် KTLA န့ၣ်န့ၣ် ယဟ့ၣ်ကွံာ်ဖးယလဲၣ်, KTLA ကိးထီၣ်အသးန့ၣ်န့ၣ် လၢတၢ်ဂ့ၢ်မနုၤလဲၣ် တချုးလၢအိၣ်ထီၣ်ဒ်သးဘၣ်န့ၣ်န့ၣ် ယတခွါပိာ်မံန့ၣ် တဲယၤ Roger Khin မၢအလဲၤဖီၣ်ဝဲဒၣ်ဂၢၤသးခိၣ်ကျၢၢ်, အဝဲလဲၤလီၤခါန့ၣ် ယတဲအီၤ, နဘၣ်တၢ်ကီတၢ်ခဲဖဲန့ၣ်န့ၣ် သုးရ့ၣ်တၢန့ၣ် ပှၤဖဲးနၤလံ, ပှၤဖဲးနၤန့ၣ် ဖဲးတဘျီဃီဒီးယၤလီၤ. ပှၤဖဲးတဘျီဃီဒီးယၤလီၤ. တၢ်ဂ့ၢ်ဖဲအသီၣ်လဲၤထးတၢ်ဂ့ၢ်, ယတတဲလၢၤဘၣ်. ပှၤဖဲးနၤလံန့ၣ် ပှၤကိးက့ၤနၤန့ၣ် သုးခိၣ်နၢၤဒါလီၤ. အဃိသတးန့ၣ်န့ၣ် Roger Khin မ့ၢ်မၢနဖီၣ်ထီၣ်အလီၢ်န့ၣ်န့ၣ် ဖီၣ်တဂ့ၤ. ဘၣ်ဆၣ်တုၤအဝဲလဲၤထံၣ်လီၤဝဲလီၤန့ၣ် အတဲဝဲဒ်သိးဒီးယမၤလိာ်အီၤန့ၣ်လီၤ. ဘၣ်ဆၣ်လၢခံန့ၣ်န့ၣ် အဝဲတဲယၤတၢ်ကတိၤတခါ, ကကနၣ်ဝဲဒၣ် အန့ၣ်ဂၤ တၢ်တဒီသဒၢဝဲၤကျိၤခိၣ်ဒီးလီၢ်ခၢၣ်သးကမံးတံာ် မ့ၢ်ဖျိနီၢ်ကီၢ်န့ၣ်န့ၣ် ကဒုးအိၣ်ထီၣ် KTLA လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ, ဒီးပိာ်မံန့ၣ်တဖီၣ်ဝဲဘၣ် အိၣ်ဝဲလၢအလီၢ်, အိၣ်ဝဲလၢအလီၢ်န့ၣ်န့ၣ် ဆံးလ့ၣ်န့ၣ်န့ၣ် ပှၤပျဲလီၤလၢလဲၤထံၣ်လီၤ အန့ၣ်ဂၤပိာ်မံလဲၤအိၣ်သကိး, လဲၤအိၣ်သကိးဘျီန့ၣ်န့ၣ် ယသ့ၣ်ညါလၢဆံးလ့ၣ်န့ၣ် လဲၤအိၣ်သကိးဝဲဒၣ်ပိာ်မံန့ၣ်န့ၣ် ဒုးအီဝဲဒၣ်သံး, အီသကိးသံး, အ့ ဖုအီ, ယမၤတကဲဘၣ် ယတအီဘၣ် တၢ်တဲအီၤ. အဝဲန့ၣ်ယတၢ်မၤနီၣ်မၤဃါအိၣ်ကနၤလီၤ. ဘျီယတအီဘၣ်ဘျီန့ၣ်န့ၣ် အဝဲအီသကိးသံးဖဲန့ၣ်န့ၣ် မ့ၢ်အဒုးအီၣ်ဝဲမတၤလဲၣ်ဟီဒီးပတီၢ်တဘၣ်ဘၣ်. ပိာ်မံန့ၣ်ဆိးက့လီၤဒီးဟဲက့ၤလီၤဒီးသံလီၤ. ဘၣ်ဆၣ်တၢ်မၤနီၣ်မၤဃါလၢ အဖိဒိၣ်အဝဲၢ် အဖိ အဝဲၢ်ဆွံလးဝ့န့ၣ် မၤနီၣ်မၤဃါဝဲအိၣ်ကနၤ. ဘၣ်ဆၣ်တၢ်ဂ့ၢ်ဝဲန့ၣ်န့ၣ် ယမ့ၢ်တသံဘၣ်န့ၣ်န့ၣ် ယမ့ၢ်က့ၤန့ၣ် ဆံးလ့ၣ်န့ၣ် ယကရှဲတၢ်ဂ့ၢ် ယတဲတီတီလီၤ. ယကက့ၤရှဲတၢ်ဂ့ၢ်ဒီးအဝဲလၢတၢ်ဂ့ၢ်တခါအဖီခိၣ်. ဘၣ်မနုၤဃိလဲၣ် ယအိၣ်လၢညါယမၤတၢ်လၢကီၢ်ဆၢန့ၣ်န့ၣ် ဒီးပိာ်မံန့ၣ်န့ၣ် ခံဂၤန့ၣ်န့ၣ် ပလဲၤကတြဲၤကတြဲၤလီၤ. အဃိသတးန့ၣ်န့ၣ် KTLA ခဲအံၤန့ၣ်န့ၣ် ဘၣ်မနုၤဃိလဲၣ် လီၢ်ခၢၣ်သးတပာ်ဂၢၢ်ပာ်ကျၢၤ KTLA န့ၣ်န့ၣ် အသးဆါဝဲဒၣ်သုးခိၣ်နၢၤဒါ, သးဆါဝဲဒၣ်ဒ်လဲၣ်န့ၣ် အဲၣ်ဒိးဖဲးဝဲလၢအပျးလီၤ. ဘၣ်မနုၤဃိလဲၣ် ဒုၣ်ဒါတၢ်မၤ မ့ၢ်တဖဲးဝဲသုးခိၣ်နၢၤဒါဘၣ်န့ၣ်န့ၣ် ဒုၣ်ဒါကမၤကီမၤခဲက့ၤအီၤလၢအလဲၤမၤသကိးတၢ်ဒီးဒုၣ်ဒါ လၢအဟံးကျိၣ်ဟံးစ့ဘၣ်ညါန့ၣ်, ဝံၤလံန့ၣ်န့ၣ် ခဲအံၤန့ၣ်န့ၣ် KTLA ဒီး KNLA န့ၣ်န့ၣ် အိၣ်ဒၣ်ပှၤခံဂၤလီၤ. ယထံၣ် ဘီကၠီၣ် မ့ၢ်ယတံၤသကိးလီၤ. လၢညါယကဲဘၣ်အပျဲၢ်လီၤ. ပကိးလၢဖုဘီဖုဘီ, ကၠီၣ်နၢၤဒါဒီးမ့ၢ်ဒီးယတံၤသကိးလီၤ. သ့ၣ်ညါလီၤသးကၠၢ်ကၠၢ်နးနးလီၤ. ပှၤခံဂၤန့ၣ်န့ၣ် မ့ၢ်အိၣ်ဃူအိၣ်ဖိး မ့ၢ်ကျဲၤဘၣ်က့ၤတၢ်န့ၣ်န့ၣ် အဝဲန့ၣ်န့ၣ် တၢ်ဂ့ၢ်ကီတအိၣ်နီတမံၤဘၣ်. လၢကၠီၣ်နၢၤဒါအီၤန့ၣ်န့ၣ် သုးခိၣ်နၢၤဒါန့ၣ်တဲလီၤတၢ်, တဲမးမးလီၤ. တဘျီဝံၤတဘျီတဘျီတဘျီ, ဖုဘီတဂၤန့ၣ် အတအဲၣ်ဒိးထးခိၣ်နီထံဘၣ်န့ၣ်န့ၣ် အဘၣ်တၢ်မနုၤလဲၣ် ယအဲၣ်ဒိးသံကွၢ်. နရှဲလီၤန့ၢ်ယၤလၢန့ၣ်န့ၣ် ရှဲလၢပှၤအိၣ်န့ၣ်န့ၣ် ဒ်သိးဒီးဖုဘီကသ့ၣ်ညါ, ဖုဘီန့ၣ်သ့ၣ်ညါယၤကၠၢ်နၤ ယအဲၣ်ဘၣ်အီၤဒိၣ်မး. ယတသးပ့ၤနီၣ်ဘၣ် အဝဲအတၢ်ဟ့ၣ်လီၤသးလၢ အထံကီၢ်ပှၤကလုာ်အဂီၢ်န့ၣ် ထံဖိကီၢ်ဖိအဲၣ်ဘၣ်အီၤ ကမျၢၢ်အဲၣ်ဘၣ်အီၤ အါမး. လၢကီၢ်ချၢဒီးပှၤအဲၣ်ဘၣ်အီၤအါမး, KCMP န့ၣ်န့ၣ် ဖဲ Minnesota အံၤန့ၣ်န့ၣ် တၢ်မၤစၢၤန့ၣ်လဲၤလီၤမးမးလီၤလၢညါန့ၣ်, အဃိသတးန့ၣ် အဝဲခံဂၤန့ၣ် မ့ၢ်ဖီၣ်လီၤစုန့ၣ်န့ၣ် KNDO, KNLA, KTLA သုးသၢဖုန့ၣ်န့ၣ် နပာ်ဂၢၢ်ပာ်ကျၢၤအီၤဒီးသ့လီၤ. ခဲအံၤန့ၣ်န့ၣ် ယဲယထံၣ်န့ၣ်န့ၣ် အခီပညီန့ၣ်န့ၣ် ဖုဘီဒီးကၠီၤနၢၤဒါမ့ၢ်ဖီၣ်လီၤက့ၤအစုန့ၣ်န့ၣ် တၢ်ဂ့ၢ်ဝဲန့ၣ်ဝံၤလီၤ. မ့ၢ်တဖီၣ်လီၤစုမ့ၢ်တန့ၢ်ဘၣ်န့ၣ်န့ၣ် အခီပညီ တဂၤဒီးတဂၤမ့ၢ်တပျၢ်လိာ်သး တၢ်ကမၣ်မ့ၢ်တထံၣ်လိာ်သးဘၣ်န့ၣ်န့ၣ် တၢ်ဂ့ၢ်ဝဲန့ၣ် ရှဲတန့ၢ်ဘၣ်. ယဲယထံၣ်ယဲန့ၣ် ခဲအံၤန့ၣ်န့ၣ် ယအဲၣ်ဒိးနၢ်ဟူလၢဖုဘီန့ၣ်န့ၣ် ကဘၣ်တဲယ့ၢ် လၢညါအပူၤကွံာ်န့ၣ် ယတဲဝံၤတဘျီလံ, ပကဂဲၤကလံၤစ့ၢ်ခိၣ်ခံဘ့ၣ်လီၤ. ခဲအံၤကၠီၤနၢၤဒါဂဲၤလံ အဝဲတဂဲၤဘၣ်န့ၣ်န့ၣ် မ့ၢ်အထံၣ်ဝဲဒ်လဲၣ်. ပနၢ်ဟူက့ၤတၢ်လၢအဂၤဟီတမံၤတမံၤဘၣ်ဆၣ် ယတတဲဒံးဘၣ်လၢခံအိၣ်ဒံး. ယအဲၣ်ဒိးနၢ်ဟူလၢအဝဲတဲဝဲဒၣ်လၢ ပကမၤသကိးက့ၤတၢ် ဒ်သိးလၢလၢန့ၣ် ဖီၣ်လီၤစု ပကဒုးသကိးပယီၤဃူဃူန့ၣ်န့ၣ် အဝဲတအဲၣ်ဒိးထးခိၣ်ဘၣ်န့ၣ် မ့ၢ်အပျံၤဘၣ်မတဂၤလဲၣ် ယအဲၣ်ဒိးသ့ၣ်ညါန့ၣ်န့ၣ် မ့ၢ်တၢ်ဘျုးဒိၣ်မးနီၤ, အဝဲန့ၣ်ပမ့ၢ်ဝဲဒၣ်စီက့ အတၢ်ပာ်သးဒီးအတၢ်မိၣ်န့ၢ်သးလီဒီး ပှၤအါဂၤန့ၣ် ယဆိကမိၣ်န့ၣ် မိၣ်သးနၢ်ဟူစ့ၢ်ကီးဖုဘီအတၢ်ကတိၤလံသီဘၣ်ကနတဲလီၤ. အဃိန့ၣ်မ့ၢ်အပျံၤမတၤလဲၣ် ဒီးအတကတဲတၢ်ဘၣ်လဲၣ်န့ၣ် ပနၢ်တပၢၢ်ဘၣ်. ဒီးမတၤဖီၣ်ပျံၤလဲၣ် မတၤအိၣ်လၢအကပၤလဲၣ် မတၤ ဟံးထံၣ်နဲၣ်ကျဲဒီး ပတသ့ၣ်ညါဘၣ်. အဝဲန့ၣ် စီက့တၢ်ပာ်ဖျါဒီး ယဆိကမိၣ်စ့ၢ်ကီးလၢထံဖိကီၢ်ဖိ ဖိမုၣ်ဖိခွါသူၣ်ဘီၣ်သးစၢ်ခိၣ်နၢ်ဒီး ကနၢ်ပၢၢ်ထွဲဒီး ကသဘီတူၢ်ဒ်သိးနၤစ့ၢ်လီၤ. ဒီးလၢခံတထံၣ်အံၤန့ၣ် စီက့ယအဲၣ်ဒိးသံကွၢ်နၤဘၣ်ဃးလၢ အဝဲန့ၣ် KNU ခိၣ်နၢ်လၢဆၢကတီၢ်မုၢ်ဆါတနံၤအံၤ ဒ်သိးနတဲလီၤ မ့ၢ်ကွၢ်လၢ Roger KTK တဲလီၤဆဲးဖးကွၢ်ဒီး မ့ၢ်တဲတၢ်ကတိၤလၢအဒီဘူးဒီးနၤလဲၣ်. နာ်က့န့ၣ် နလၢတၢ်မ့ၢ်တဘၣ်ဒီး ယဆိကမိၣ်နပာ်လၢဒီဘူးဒီး တမ့ၢ်တၢ်ညီက့ဘၣ်. တမ့ၢ်ဘၣ် အဃိန့ၣ် နကဘၣ်ဆၢထၢၣ် ဘၣ်ဘၣ်ကွၢ်လိဘၣ်အူကံလီၤ. အဃိန့ၣ် ဘၣ်ဆၢထၢၣ်တီတီလိၤလိၤ ဒီဘူးဒီဘူးလီၤ ဒီတံၢ်ဒီတံၢ်လီၤ. နာ်က့န့ၣ် မ့ၢ်တဘၣ်ဘၣ်တဲအဃိန့ၣ် အဝဲလၢ Roger K တဂၤအံၤ အမံၤဟူသၣ်ဖျါဒီးအဂီၤလီၤလၢကီၢ်ကၠီၣ်တဲာ်ဒီတဘ့ၣ်, ဒီးဘၣ်တၢ်ပာ်ပနီၣ်လၢအမ့ၢ် ပှၤလၢအမၤသကိးဒီးဘိၣ်ဆံသူၣ်ဒီး mafia ဖုအဃိန့ၣ် လၢတၢ်ဂ့ၢ်တခါအံၤအဖီခိၣ်န့ၣ် တၢ်ကရၢကရိ 68 ဖုန့ၣ် ကွဲးထီၣ်လံလၢ အဝဲသ့ၣ်တဖၣ်ကဘၣ်ဟးထီၣ်ကွံာ် ဝံၤဘျီန့ၣ် ကဘၣ်မၤဝဲဒၣ်ထီဘိကမံးတံာ် ကဘၣ်ဖီၣ်ဂၢၢ်ကျၢၤက့ၤဝဲဒၣ် KNU လီၢ်ခၢၣ်သးအတၢ်ဖံးတၢ်မၤ တဘျီဃီစ့ၢ်ကီး ပထံၣ်ဘၣ်လၢ 23 သီမးန့ၣ် ဖုကျၢၤဒိၣ်ထုးထီၣ်စ့ၢ်ကီး သုးက့ 5 ထုးထီၣ်စ့ၢ်ကီးလံာ်တဘ့ၣ်လၢအတၢ်ထံၣ်န့ၣ် အခီပညီန့ၣ် တချုးမၤဝဲဒၣ် Congress 17 ဝီတဝီန့ၣ် အကဘၣ်ရှဲဆိက့ၤ ပြဿနာ တၢ်တဃူတဃာ်လၢအအိၣ်ဝဲဒၣ်လံသိးဘၣ်ကယတဲန့ၣ် မ့ၢ်ဝံၤမးဒီးကဘၣ်မၤဝဲဒၣ် KNU Congress 17 ဝီတဝီ, ဒီး 17 ဝီတဝီန့ၣ် တၢ်ကဘၣ်မၤလၢ online ဒီး လၢ Zoom ဒ်သိးဟီဒ်တမ့ၢ်တၢ်ညီ ကဘၣ်မ့ၢ်လၢအခီပညီတၢ်တဲတကိး တၢ်ကွၢ်လီၤမဲာ်တဲတကိး, ဘၣ်မနုၤလဲၣ် ပက့ၤထီၣ် KNU Congress လၢ 16 ဝီတဝီန့ၣ် ပအိၣ်ဖှိၣ်ဒီလါမးတကးဘူးထီၣ်ဘးလၢ 2 လါမး ပမၤတၢ်ကတၢၢ်အံၤန့ၣ် လဲၤမၤလၢ Zoom တနံၤဃီတနၤဃီဒီး ယဆိကမိၣ်တၢ်ကီတၢ်ခဲကိးကလဲၣ်အဃိန့ၣ် တၢ်တခါအံၤဒီးဟ့ၣ်နၤတၢ်ဆၢကတီၢ်လၢ နကရှင်းပြပှၤလၢနနၢ်ပၢၢ်သလီၤ ဘျဲးဘျဲးဘျီဘျီတကဲမးနီၤ ဒီး Roger K အတၢ်ဂ့ၢ်တၢ်ကျိၤ မ့မ့ၢ်မ့ၢ် ဘၣ်ဃးလၢတၢ်ဃုထၢတခါအံၤန့ၣ်န့ၣ် ဒီးလီၢ်ခၢၣ်သး တမ့ၢ်ထဲ Roger K တဂၤနီၢ်ဆါဘၣ် ကမံးတံာ်ဖးညါန့ၣ်န့ၣ် ဝဲပအိၣ်လၢ USA န့ၣ်န့ၣ် ပတီၢ်လီၤလၢ Google ပူၤန့ၣ်န့ၣ် တၢ်လီၢ်ဖဲလဲၣ်န့ၣ် ပကွၢ်ဖျါခဲလၢာ်လီၤ. လၢပအိၣ်အလီၢ်လၢညါန့ၣ် ပကွၢ်ဖျါခဲလၢာ်, ဒုၣ်ဒါစခါအိၣ်ဖဲလဲၣ် အိၣ်ဖဲလဲၣ် အိၣ်ဖဲလဲၣ် ဖဲလဲၣ်န့ၣ် ပကွၢ်ဖျါခဲလၢာ်လီၤ. အဝဲန့ၣ်န့ၣ် ဘၣ်ဃးလၢအသူၣ်ထီၣ်ဝဲဒၣ် အန့ၣ်ဂၤ ရွှေကုက္ကို န့ၣ်န့ၣ် ယံာ်လံ, ခဲအံၤန့ၣ်လၢအသီဂၤတခါအံၤန့ၣ်န့ၣ် ဟီၣ်ခိၣ်ဒီဘ့ၣ်သ့ၣ်ညါဝဲန့ၣ်န့ၣ် အခီပညီန့ၣ် ယထီၣ်ခးဘူးကျၢၤဒိၣ်အလံာ်တဘ့ၣ်န့ၣ် ပှဲၤပှဲၤလီၤ. ဘၣ်မနုၤဃိလဲၣ် ဘူးကျၢၤဒိၣ်န့ၣ်န့ၣ် အဝဲမၤဝဲဒၣ်တၢ်လၢ အခီပညီ သုးက့ယဲၢ်အပူၤန့ၣ်န့ၣ် စးထီၣ်လၢအကဲသုးဒီးမၤစံာ်ကနၢၣ်န့ၣ် တဆီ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 န့ၣ်န့ၣ် အတၢ်ထီၣ်တုၤလၢခိၣ်နၢ်ဖးဒိၣ်တဂၤ ပဲာ်ထံနီၤဖးတၢ်ဘၣ်ကနၤ အဝဲန့ၣ်န့ၣ် အလံာ်တဘ့ၣ်န့ၣ်န့ၣ် ယထီၣ်ခးအမျးကယၤပှဲၤပှဲၤလီၤ. ဘၣ်မနုၤဃိလဲၣ်, ဘၣ်ဃးလၢ online ပူၤန့ၣ်န့ၣ် နကမၤ တၢ်န့ၣ်န့ၣ် တၢ်ဒဲကဝီၤမးတၢ်တၢ် ပမၤတၢ်တၢ်အိၣ်ဒီး အန့ၣ်ဂၤ မဲ commission မတၤ ကကနန လၢ ကီၢ်သူလ့ၤဒီဘ့ၣ်မ့ၢ် နကမၤလၢ Zoom ပူၤန့ၣ်မ့ၢ် နဆိကမိၣ်မတဂၤလဲၣ်န့ၣ်န့ၣ်, ဘၣ်ဆၣ်နာ်က့တၢ်ဝဲန့ၣ် ဒုၣ်ဒါအတၢ်ရဲၣ်တၢ်ကျဲၤကပာ်ဃုာ်မး ယဆိကမိၣ်, ဘၣ်ဆၣ်နာ်က့တၢ်လၢယအဲၣ်ဒိးတဲန့ၣ်န့ၣ် ဘၣ်ဃးလၢတၢ်ဃုထၢန့ၣ်န့ၣ် ခိၣ်နၢ်တဆၢအံၤန့ၣ်န့ၣ် တၢ်ကရၢကရိပှၤကညီ 68 ဖုကွဲးထီၣ်ဝဲန့ၣ်န့ၣ် မ့ၢ်ကယကွၢ်ဘၣ်တၢ်ကစီၣ်အပူၤန့ၣ်န့ၣ် အန့ၣ်ဂၤပှၤတဂၤန့ၣ် အကဲပှဲၤ အဝဲတဲဝဲဒၣ်လၢပယီၤကျိာ်လီၤ. အခီပညီအမံၤဂၤမတၤလဲၣ် ယကွဲးနီၣ်ဃာ် ယတၢ်အိၣ်တ့ၢ်လၢဒၢး အဃိသတးန့ၣ်န့ၣ် တဲဝဲဒၣ်လၢ အအဲၣ်ဒိးဖျိးဝဲဒၣ်ကမံးတံာ်ခဲလၢာ်န့ၣ်န့ၣ် တၢ်နာ်လၢတန့ၢ်ဘၣ် ဘၣ်မနုၤဃိလဲၣ် ဒ်သိးဒီးဟ့ၣ်လီၤဝဲလၢအမ့ၢ် ဘၣ်ဆၣ်နာ်က့န့ၣ်န့ၣ် ပတဲန့ၣ်န့ၣ် အခီပညီန့ၣ်န့ၣ် ပာ်ဖျါထီၣ်လၢနဲၣ်ရွဲၣ်ခိၣ်ကျၢၢ်လၢလီၢ်ခၢၣ်သး ဘၣ်ဆၣ်သနာ်က့ တၢ်လၢယအဲၣ်ဒိးတဲန့ၣ်န့ၣ် မူဒါအိၣ်ဝဲဒၣ်န့ၣ်န့ၣ် ဖုဘီကဒီးလီၤ. ဖုဘီန့ၣ်မ့ၢ်နဲၣ်လီၤဝဲဒၣ် ကမံးတံာ်တဆၢအံၤန့ၣ်န့ၣ် ခဲအံၤန့ၣ်န့ၣ် ပှၤမံၤလၢအဖျါထီၣ်နီၤ အိၣ်ဝဲဒၣ်အန့ၣ်ဂၤ တၢ်ဒိၣ်မူ, ကွဲၤထူဝ့, Johnny, မုၢ်တူစ့ဖိ, Roger K, လၢကဒုကဒုန့ၣ် ဆံးလ့ၣ်န့ၣ် အမံၤထီၣ်နီၢ်ဆါကဲကဲဒံး ယတဲလိၤလိၤလီၤ. အမံၤထီၣ်နီၢ်ဆါကဲကဲဒံး ဘၣ်ဆၣ်သနာ်က့ ဘၣ်တဘၣ်လၢ အခီပညီန့ၣ်န့ၣ် မ့ၢ်ဆှီၣ်က့ၤအသးန့ၣ် ဘၣ်တဘၣ်လၢ အမံၤတဖျါထီၣ်ဒံးဘၣ်ဖုးဘၣ်အသ့ၣ်ညါဘၣ်. မ့မ့ၢ်လၢပှၤယဲၢ်ဂၤအံၤန့ၣ်န့ၣ် ဖျါကၢ်နၤလံ. ဒီး ဃုဂၤအိၣ်ဒီးဖီဒိၣ်တဂၤဒံး ဖီဒိၣ်တဂၤန့ၣ်န့ၣ် အမံၤပာ်က့ၤ ဘၣ်ဆၣ်သနာ်က့ အဝဲ အတအိၣ်လၢလီၢ်ခၢၣ်သးကမံးတံာ်အကျါဘၣ် သ့ၣ်ညါဘၣ် ယဆိကမိၣ်ဒ်ကပာ်ဃုာ်. အဃိသတးန့ၣ် တၢ်ဝဲအံၤန့ၣ်န့ၣ် အခီပညီန့ၣ်န့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်န့ၣ် နမ့ၢ်တနာ်နီၢ်ကီၢ်ကွၢ် ယတၢ်ကတိၤ နဒဲဟီၣ်ခိၣ်ချၢမ့ၢ်လွဲနာ်က့ ယတၢ်ကတိၤတလွဲဘၣ် သုအမဲာ်ညါန့ၣ်န့ၣ် ပှၤကဖီၣ်ပှဲၤဂၤလဲၣ်န့ၣ်န့ၣ် အဝဲန့ၣ်အလါလၢ်အိၣ် တၢ်ကလုၢ်လီၤလံ. ပသ့ၣ်ညါကၢ်နၤ အဝဲမၤသကိးဝဲဒၣ်န့ၣ်န့ၣ် အခီပညီန့ၣ်န့ၣ် ပယီၤန့ၣ်ဖီၣ်ဃံးအီၤဒီး ထံသူၣ်န့ၣ်န့ၣ် အခီပညီန့ၣ် ပှၤကဆၢန့ၣ်မ့ၢ်ဘျးဒီး အဝဲသ့ၣ်ဘျးခဲလၢာ်လံ. ဒ်သိးဒီး KNU န့ၣ်န့ၣ် ကပူၤအဂီၢ်န့ၣ်န့ၣ် ဖုဘီမ့ၢ်နဲၣ်လီၤဝဲ ထါ ပတဲဒိဘိၣ်ကျၢၤဒိၣ်အမျးခိၣ်နၢ် အကူၣ်ဘၣ်ကူၣ်သ့ သုးက့တၢခံသၢလွံၢ်ယဲၢ်ဃုနွံ အိၣ်ဒီဒူၣ် ကီၢ်ရ့ၣ်ခိၣ်မတၤကျါန့ၣ် အိၣ်ဒီဒူၣ် မ့ၢ်နဲၣ်လီၤဝဲဖီၣ်ကတြီၢ်ဒ်သိး အန့ၣ်ဂၤဘိၣ်ကျၢၤတဲဝဲန့ၣ် ဆါလီၤထါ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  အဝဲဆၢန့ၣ်န့ၣ် ပျဲအိၣ်ဘှံးအီၤခဲလၢာ် အခီပညီ ဒ်သိးဒီး ပှၤသ့အနၢ်လီၤ. တၢ်လၢယအဲၣ်ဒိးတဲန့ၣ်န့ၣ် ဖုဘီမ့ၢ်နဲၣ်လီၤဖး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 န့ၣ် ဝံၤလီၤတၢ်ဝဲန့ၣ်န့ၣ် ကၠီၣ်နၢၤဒါမၤလံ ကၠီၣ်နၢၤဒါန့ၣ်တဲဝဲလီၤ. ခီဖျိလၢ KNU ကမံးတံာ်ဆၢအံၤလဲၤတၢ်တဘၣ်လၢၤဘၣ်အဃိန့ၣ် ပတကနၣ်ဃုာ်လၢၤဘၣ် ပမၤလၢအသီ အဝဲအတၢ်ပူၤကၠီလံ. အဝဲန့ၣ်တခါ ဒီးဝဲလၢအတၢ်လဲၤကျဲန့ၣ်န့ၣ် တၢ်လၢနလဲၤလၢ federal န့ၣ်န့ၣ် ဘၣ်ဒီးမး မတဂၤတကျဲးစၢးနၤဘၣ်. အဃိသတးန့ၣ်န့ၣ် အဝဲကၠီၣ်နၢၤဒါလဲၤတၢ်ခဲအံၤန့ၣ် independent အခီပညီ ကညီဒီး ကညီကဘၣ်ဒီသဒၢလီၤက့ၤအသး ကညီတၢ်ခွဲးတၢ်ယာ် ကဘၣ်အိၣ်ဒီးအတၢ်ခွဲးတၢ်ယာ် အိၣ်ဒီးအတၢ်သဘျ့ အိၣ်ဒီးအသုးအသ့ၣ် အဝဲန့ၣ်န့ၣ် အဝဲလဲၤတၢ်န့ၣ် အတၢ်ဘၣ်ကနၤခဲအံၤန့ၣ်န့ၣ် ခဲအံၤန့ၣ်န့ၣ် ပှၤကွၢ်လီၤလၢအန့ၣ်ဂၤ KTLA လီၤ. တၢ်ဂ့ၢ်ကီတအိၣ်ဘၣ် ခဲအံၤန့ၣ် KNU တဖုန့ၣ်န့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် အခိၣ်အနၢ်ယဲန့ၣ်န့ၣ် ဖုဘီမ့ၢ်အိၣ်ပှိၤဒံးဝဲန့ၣ်န့ၣ် အဝဲန့ၣ်ကကဲထီၣ်တၢ်ကီတၢ်ခဲလၢ အဂီၢ်နီၢ်ဆါဒံး ဘၣ်မနုၤဃိလဲၣ် အဝဲန့ၣ်ပှၤအဲၣ်ဘၣ်အီၤကိးဂၤဒဲး ထံဖိကီၢ်ဖိကမျၢၢ်ဒီးအဲၣ်အီၤဘၣ်က့ၤ အသုးမုၢ်သံၣ်ဘိဒီးအဲၣ်ဘၣ်အီၤက့ၤ အဝဲမ့ၢ်မၤတၢ်မ့ၢ်တလဲၤလၢတၢ်တီတၢ်လိၤဘၣ်န့ၣ်န့ၣ် ဘၣ်တဘၣ်လၢအဝဲန့ၣ်န့ၣ် ပကတဲဒ်လဲၣ် ခါဆူမဲာ်ညါန့ၣ် တၢ်ကဒုးဒွဲၣ်စံးအၢ ပှၤကတဲအၢတဲသီကအိၣ်ဘၣ်ဖုး မ့မ့ၢ်ခဲအံၤဒ်ပတနၢ်ဟူနီတမံၤဒံးဘၣ်. ဘၣ်ဆၣ်ပကွၢ်လၢအဝဲအတၢ်မၤန့ၣ်န့ၣ် အခီပညီတၢ်လၢနမၤတၢ်အါဒ်ယဲ နမုၢ်နၤခါမး နမံတန့ၢ်ဘၣ်တၢ် နကဲခိၣ်နၢ်ဖးဒိၣ်တဂၤ ကဘၣ်မၤဒ်လဲၣ်. ယထံၣ်ဘၣ်လၢအပူၤကွံာ်န့ၣ်န့ၣ် ပှၤအါဂၤပာ်ဖျါထီၣ်ဝဲတဲဝဲဒၣ် ထွံၣ်လၢအအိၣ်လၢ ကီၢ်ချၢဆၢအတၢ်မီၤတၢ်တဝဲဒၣ် အတၢ်မီၤတၢ်အနီၢ်ကီၢ် ပှၤဟ့ၣ်ကူၣ်တၢ်န့ၣ် အဂ့ၤကတၢၢ်လီၤ. ကိးဂၤဒဲးဒ်သိး နဂၤနၤနာ်က့နဟ့ၣ်ကူၣ်န့ၣ်န့ၣ် ယကွၢ်ဂ့ၤကတၢၢ်လီၤ. ပှၤတဲ မ့မ့ၢ်ဒ်သိးပှၤ debate အဝဲသ့ၣ်မတၤကျါဒ်ယတတဲဘၣ်မး လၢပှၤဟ့ၣ်ကူၣ်ဟ့ၣ်ဖး ပှၤတဲမၤဒ်လဲၣ်ဒ်လဲၣ်. အခီပညီန့ၣ် မၤဒ်သိးလၢတပာ်ဝဲတၢ်နီတမံၤဘၣ်. တပာ်လၢပှၤတဲတၢ်ကျါတၢ်နီတမံၤဘၣ်. လဲၤဒၣ်လၢအကျဲဒၣ်ဝဲန့ၣ် ပှၤသးပှၢ်တဲဝဲဒၣ် နဟးဖျိးကျဲန့ၣ် နမ့ၢ်ဟဲက့ၤန့ၣ် နကျဲဘူးတကဲး ဟးဖျိးန့ၣ်ဝံၤက့ၤခိၣ်တဲဝဲဒၣ်န့ၣ် ပှၤသးပှၢ်တဲဝဲ. အဃိသတးန့ၣ်န့ၣ် တမ့ၢ်လၢပတဲလၢအဟးဖျိးဘၣ်မး အခီပညီန့ၣ်န့ၣ် တၢ်တခါလၢအကဘၣ်မၤဝဲန့ၣ် အမၤဝဲတဘူးဘၣ်တခါန့ၣ် အမ့ၢ်မၤဝဲဒ်သိးအခီပညီန့ၣ် Congress န့ၣ် ခဲအံၤပတမၤဘၣ် ပတုာ်ဘၣ်စၢၤ နဲၣ်လီၤက့ၤထါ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  စံၣ်ဖိရၣ် မၤမၤ အဲၣ်ကလုာ်သ့ဧါ, ပှၤတဆၢန့ၣ် ယတဲနၤ ပှၤခိၣ်နၢ်လုၢ်ဒိၣ်ပှ့ၤဒိၣ်ခဲလၢာ်လဲၣ် ကီၢ်ရ့ၣ်ခိၣ်ထဲဒၢဧါ, ဘိၣ်ကျၢၤဧါ, အိၣ်ဒီဒူၣ်ဖဲန့ၣ်န့ၣ် ပှၤမၤတၢ်လၢအတၢ်နုာ်ပၢၢ်နၢ်ပၢၢ်အိၣ်လၢအတၢ်ဒိသူၣ်ဒိသးအိၣ်န့ၣ်, အဃိသတးန့ၣ်န့ၣ် လၢဖုဘီတဂၤန့ၣ် တတဲလီၤဝဲနီတမံၤဘၣ်န့ၣ်န့ၣ် အနီၢ်ကီၢ် ဖုဘီမ့ၢ်တဲလီၤကၠီၣ်နၢၤဒါန့ၣ် မၤလံ တဲလံ, ခွဲးထွဲလီၤအသးဒီး နတဲ KNU တမ့ၢ်အခွဲးထွဲဒီးသုးမုၢ်သံၣ်ဘိ KNLA ဒီး KNDO မတၤဘၣ်, အဝဲမၤလီၢ်ခၢၣ်သးခိၣ်နၢ်ကျါန့ၣ်လီၤ. အနီၢ်ကီၢ် ပမ့ၢ်တဲလၢလၢာ်န့ၣ် ကအိၣ်လီၤဃိးဂၤလီၤ ယဆိကမိၣ်န့ၣ် ဃိးဂၤလီၤ. လၢယကွၢ်ထီၣ်အမံၤမူကီၢ်ကျါဒ်န့ၣ် အမံၤအိၣ်ကွဲးသးကၢ်နၤလံ ပအိၣ်လၢ အန့ၣ်ဂၤ USA ပသ့ၣ်ညါကၢ်နၤ, တၢ်လၢ ယိၤအထီလၢ်ယ့န့ၣ် တလိၣ်နဆိကမိၣ်ဆံးဘၣ် ယတဲနၤ, ယိၤထီလၢ်ယ့န့ၣ် တံာ်ထါလီၤ ဖဲအဝဲအဲၣ်နၤခါအဲၣ်လီၤ. အအဲၣ်နၤလၢအဘုၣ်နၤလၢ အကဒၢတပၤန့ၣ် နတသ့ၣ်ညါဘၣ် တုၤလၢ န့ၣ်ဂၤဘျီန့ၣ် ပမ့ၢ်တဲလၢလၢာ်န့ၣ် ခဲန့ၣ် KNU မံၤဟးဂီၤလၢာ်လံ. ဒ်သိးဒီးနမံၤကဂ့ၤအဂီၢ်န့ၣ်န့ၣ် ပှၤလၢအမၤတၢ်ဆၢန့ၣ်န့ၣ် ဖဲးဝံၤပျးဒီးဃုထၢလီၤ ပာ်လီၤက့ၤလၢအဂၤဝံၤမး တၢ်မ့ၢ်ဘၣ်လီၤဘၣ်စးမး မၤက့ၤတၢ်ဃုထၢ, ယအဲၣ်ဒိး ယထံၣ်ယဲန့ၣ်မး ယဟ့ၣ်ကူၣ်ယံၤ အဝဲန့ၣ်န့ၣ် ဘိၣ်ကျၢၤဒိၣ်န့ၣ် အတၢ်ပာ်ဖျါလံာ်တဘ့ၣ်န့ၣ် ယအဲၣ်ဒိးလၢသုးက့ကိးဘ့ၣ်ဒဲး အတၢ်ထံၣ်ကအိၣ်ဒ်န့ၣ်မး. မ့ၢ်သးခုစံးဘျုးဘၣ်စီၤက့ အတၢ်ပာ်ဖျါဒီးတၢ်ဟ့ၣ်ကူၣ်ဟ့ၣ်ဖး ဒီးတၢ်ကတိၤတၢ်ဆၣ်ထီၣ်စ့ၢ်ကီးပသိၣ်ဒူ ဒီးဒုးနဲၣ်ကျဲစ့ၢ်ကီးပှၤလၢ KTLA မ့ၢ်ဂ့ၤ KNLA မ့ၢ်ဂ့ၤ ဖုဘီမ့ၢ်ဂ့ၤ ကြၢးကတိၤတၢ်လီၤ. အဃိန့ၣ် စံးဘျုးဘၣ်နၤဒိၣ်မးစီၤက့ မ်ယွၤဆိၣ်ဂ့ၤနၤ ယွၤဆိၣ်ဂ့ၤသးပပှၤကလုာ်နီၤ. လၢခံကတၢၢ်အီၤမ့ၢ်နအဲၣ်ဒိး လၢယတသံကွၢ်နၤဘၣ် နာ်က့န့ၣ် ဆိကမိၣ်တၢ်တထံၣ်ဒ်အရ့ဒိၣ် ယမိၢ်သးတဲကဲန့ၣ် မ့ၢ်ကအိၣ်ခါခါန့ၣ် ဘၣ်တဲသ့ ဒီးအဲၣ်ဒိးဘၣ်ကညီဖိလၢကီၢ်ချၢကံမ့ၢ်နီၤ. မ့ၢ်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  တၢ်လၢယအဲၣ်ဒိးတဲန့ၣ် မၤစၢၤတၢ်ရၤထံၣ်ကံမ့ၢ်နီၤ. မ့ၢ်မ့ၢ်မ့ၢ် တၢ်လၢယအဲၣ်ဒိးတဲန့ၣ် ကညီဖိလၢကီၢ်ပူၤကီၢ်ချၢဂ့ၤဂ့ၤ တလိၣ်သးဒ့ဒီဘၣ်. ခဲအံၤန့ၣ် ပနၢ်ဟူဘၣ်လၢပှၤအိၣ်လၢကီၢ်ပူၤ ပှၤဆၢန့ၣ် ပတမၤစၢၤဘၣ် ပမ့ၢ်မၤစၢၤန့ၣ်န့ၣ် အကစၢ်ကဒဲကဒဲခးလီၤက့ၤအသး. ဘၣ်ဆၣ်နာ်က့ မူသကိးလၢအအိၣ်လၢကီၢ်ပူၤဂ့ၤ ကီၢ်ချၢဂ့ၤဂ့ၤန့ၣ် တၢ်လၢယအဲၣ်ဒိးတဲန့ၣ် တၢ်လၢပမၤန့ၣ် ပဘၣ်မၤ, ပဘၣ်ဆီၣ်ထွဲတၢ်လၢအမ့ၢ်အတီ. ဝံၤလံန့ၣ်န့ၣ် တၢ်လၢယအဲၣ်ဒိးတဲန့ၣ်န့ၣ် အဒိၣ်ကတၢၢ်တထံၣ်န့ၣ်န့ၣ် ခဲအံၤန့ၣ်န့ၣ် ပှၤတနီၤနီၤန့ၣ် တဲဝဲဒၣ်လၢ အန့ၣ်ဂၤ KTLA န့ၣ် အတဘၣ်တၢ်သိၣ်တၢ်သီဘၣ်. အဝဲန့ၣ် ဆ့ပျိၣ်ဖိ ယထံၣ်ပှၤမုၢ်ပှၢ်ဆှိၣ်အီၤဂ့ၤတၢၢ် ဆ့ပျိၣ်ဖိနာ်က့န့ၣ် ထူဘါကိးဒီးယၤလီၤလၢညါန့ၣ်. အဃိသတးန့ၣ် တၢ်လၢယအဲၣ်ဒိးတဲန့ၣ်န့ၣ် ကီၢ်တဘ့ၣ်တဘ့ၣ်န့ၣ်န့ၣ် ဆ့ပျိၣ်ဖိဖဲလဲၣ်, အဝဲယဖၠးနတၢ်ကတိၤ နတဲဆ့ပျိၣ်ဖိဖဲလဲၣ်ဂၤလဲၣ်. ဆ့ပျိၣ်ဝါ ဆ့ပျိၣ်ဝါ ရှံၡိၣ်န့ၣ် ပကိးရှံၡိၣ်န့ၣ် မ့ၢ်မ့ၢ်မ့ၢ် အအိၣ်လၢ Canada ယံၤ အဝဲန့ၣ် အတဲတၢ်န့ၣ်န့ၣ် အခီပညီန့ၣ်တဲဝဲဒၣ်လၢ အခီပညီ KTLA န့ၣ် တယါတဝ့ၢ်ဘၣ်. အသ့ၣ်ညါမတၤလဲၣ် ပှၤကျါန့ၣ်တၢ် ပတၢ်ပထူဘၣ်ကိးဘီဒီးပှၤလၢညါ ပသ့ၣ်ညါအဂ့ၢ်အကျိၤ ကၠၢ်ကၠၢ်နးနး ပတတဲဘၣ်ဟီ ပတအဲၣ်ဒိးတဲဘၣ်. နာ်က့ အတဲတၢ်ကစီၣ်လၢအပူၤကွံာ်န့ၣ် ယထံၣ်ဂ့ၤ ဘၣ်ဆၣ်နာ်က့ အတဲဝဲဒၣ်လၢ KTLA န့ၣ် တဘၣ်တၢ်သိၣ်တၢ်သီဘၣ်ဟါန့ၣ် အဝဲန့ၣ် အကျဲကမၣ်ဖးဒိၣ်လံ. ယတဲလိၤလိၤလီၤ. အဃိသတးန့ၣ်န့ၣ် တၢ်လၢယအဲၣ်ဒိးတဲန့ၣ်န့ၣ် လၢညါန့ၣ် မုၢ်မုၢ်အ့န့ၣ် တဲဝဲဒၣ်တဘျီ တၢ်လၢကီၢ်တဘ့ၣ်န့ၣ် သုအိၣ်တဖုလီၤတဲဝဲ. ယိၤကီၢ်န့ၣ် အိၣ်ဝဲဒၣ်ဒီဆီဒီဆီကီ တၢ်ဟးဖးတၢ်ဟးက့ၤ အီစီၣ် ဒီဒူၣ် လၢယတသ့ၣ်ညါဘၣ်န့ၣ်အိၣ်ဒံး, ပယီၤမၤဝဲဒ်လဲၣ် ပျူစောထီး, အန့ၣ် ဆ့လ့ၣ်တၢ်ယ့ ဆ့မၠးတၢ်ယ့, အိၣ်ဒီဒူၣ်, ခဲအံၤန့ၣ်န့ၣ် KNDO, KTLA, KNLA လၢ အန့ၣ်ဂၤ ဘၣ်ဃးလၢထံရူၢ်ကီၢ်သဲးဘၣ်ဒီး KNU ဒီးဝံၤလီၤ, မၤသကိးတၢ်ဃူဃူဖိးဖိးန့ၣ် မ့ၢ်ကမၣ်လံဒီးဃုထံၣ်လီၤက့ၤသး တဂၤဒီးတဂၤဆီၣ်လီၤက့ၤသး ဃ့ဝံသးစူၤလိာ်သး, ပှၤလၢအကမၣ်ဒီးပှၤလၢအဘၣ် ပာ်ဖှိၣ်သးဒီးမၤသကိး, အဝဲန့ၣ်တၢ်လဲၤထီၣ်လဲၤထီလီၤ လၢထံချၢကီၢ်ချၢသ့ၣ်တဖၣ် ကမျၢၢ်သ့ၣ်တဖၣ် ကဆီၣ်ထွဲမၤစၢၤသု, ကဆီၣ်ထွဲမၤစၢၤသုဒီးထံဖိကီၢ်ဖိလၢထံလီၢ်ကီၢ်ပူၤဒီး ကဆီၣ်ထွဲမၤစၢၤသုန့ၣ်န့ၣ် အဝဲန့ၣ် သုတၢ်ပညိၣ်လၢသု ကပၢလီၤက့ၤဒၣ်သုသးန့ၣ်န့ၣ် အဝဲန့ၣ်န့ၣ်န့ၣ် တၢ်ဆၢကတီၢ်ခဲအံၤန့ၣ် ဘူးထီၣ်လီၤ. ဘူးထီၣ်နီၢ်ကီၢ် ဘၣ်မနုၤအဃိလဲၣ် ယထံၣ်လၢ ကီၢ်ပယီၤဒီဘ့ၣ်န့ၣ်န့ၣ် ဂဲၤဆၢထၢၣ်ဒုးတၢ် ပှၤသ့ၣ်တဖၣ်ဂဲၤဆၢထၢၣ်မၤလံထဲန့ၣ်ညါန့ၣ်န့ၣ် အခီပညီ ပယီၤတကိးကိးပယီၤခးလိာ်သး တၢ်လၢပအဲၣ်ဒိးတဲ ပပှၤကညီတကိးကိးပပှၤကညီ ပကခးလိာ်သးန့ၣ် မတဂၤလဲၣ်လၢ နကန့ၢ်တၢ်သဘျ့န့ၣ် တၢ်လၢယအဲၣ်ဒိးတဲန့ၣ် ခိၣ်နၢ်သ့ၣ်တဖၣ်န့ၣ်န့ၣ် အကျဲကမၣ်လံန့ၣ်လီၤတံၢ်လံ. တီနံၤတဲဝဲဒၣ်တဘျီ ပတဲလၢ NCA တအိၣ်လၢၤဘၣ်န့ၣ် အတဲထးခိၣ်လီၤ အတထုးထီၣ်လံာ်ထုးထီၣ်လဲၢ်ဘၣ်. ပတဲလၢ အန့ၣ်ဂၤ တၢ်ဒုးတၢ်ယၤ ခဲအံၤန့ၣ် ကဲထီၣ်ဝဲဒၣ် 600 အဘျီ 600 ဘျဲၣ်, အနီၢ်ကီၢ်ကီၢ်ပှၤလၢအခးပယီၤဆၢန့ၣ်န့ၣ် အတၢ်တကနၣ်အကလုာ်ဘၣ်. အန့ၣ် စီၤမ့ထိတဲဝဲ ပှၤသူကွၢ်အီၤလၢ ဘၣ်မနုၤဃိလၢနတဲနပာ်ပတုာ်တၢ်ဒုးတၢ်ယၤ ဘၣ်မနုၤဃိလၢသုးက့ယဲၢ်တၢ်ဒုးကဲလဲၣ် တဲအတၢ်တကနၣ်ခိၣ်နၢ်ကလုာ်ဘၣ်. နထံၣ်ဧါန့ၣ် ဖျါရှဲရှဲဖိဒီး ပှၤလၢအခးဆၢန့ၣ် တကနၣ်ဝဲဒၣ်လီၢ်ခၢၣ်သးကလုာ်လၢၤကလုာ်လၢၤဘၣ်အဃိ ပှၤလၢအကနၣ်ကလုာ်န့ၣ် ခဲအိၣ်သုးက့နွံလီၤ နာ်က့ယနၢ်ဟူ ယွဲဝဲလံယဲၢ်ခဲအံၤန့ၣ် တၢ်လၢယအဲၣ်ဒိးတဲန့ၣ်န့ၣ် သုးမုၢ်သံၣ်ဘိ KNDO, KNLA, KTLA ပာ်ဖှိၣ်လီၤက့ၤသး ဒီးမၤသကိးတၢ် အဝဲန့ၣ်န့ၣ် မ့မ့ၢ်ဒ်သိးယၤခဲန့ၣ် ယဟဲအိၣ်လၢန့ၣ်န့ၣ် အ့ရှ့လံယဂီၢ် ဘၣ်ဆၣ်နာ်က့ ယဘူးယတံၢ် ယဆွေယညိ ယပှၤကလုာ်အိၣ်ဒံးလၢန့ၣ်န့ၣ် တူၢ်ဘၣ်တၢ်ကီတၢ်ခဲန့ၣ် ပှၤဟဲတဲယၤန့ၣ် အါလၢဘၣ်စံၣ်ကဘီယူၤလဲၤလဲၤလီၤခဲအံၤ ထိၣ်တံၢ်ပၢခိၣ်လၢညါန့ၣ် ယလဲၤယိးဘၣ်သ့ၣ်ဘၣ်ဒံး လီၤကရဲကၠီလံ ဆိကမိၣ်ကွၢ် အရ့ဒိၣ်ကတၢၢ်လၢ ဖုဘီဒ်န့ၣ် ကဘၣ်တဲကဘၣ်ထံၣ်လီၤဝဲဒၣ်ဒီး ကၠီၤနၢၤဒါ ပှၤခံဂၤဒ်န့ၣ် မ့ၢ်ဂဲၤဆၢထၢၣ်တတြဲၤန့ၣ် အဝဲဒ်န့ၣ် တၢ်သဘျ့န့ၣ်လၢအဂီၢ်န့ၣ်န့ၣ် ပသၢသးတကဘျံးလီၤ. မ့ၢ်တၢ်ဘျုးဒိၣ်မးနီၤ ကၠီက့ အဝဲစံးဘျုးဘၣ်နၤဒိၣ်မးလၢနဒုးသ့ၣ်ညါပှၤ ဒီးပဆိကမိၣ်လၢဖုဘီဒီး ပပှၤကလုာ်လီၤ, ဖုနၢၤဒါဒီးပပှၤကလုာ်လီၤ. မုၢ်တနံၤဒ်အိၣ်ဃူအိၣ်ဖိးကသ့လီၤ. အ့ၣ်လိာ်သးသ့ဒီး အိၣ်ဃူအိၣ်ဖိးဘၣ်သ့ဘၣ်သ့မ့ၢ်ဧါ. ဝဲပလီၢ်ကီတၢ်ဖိတၢ်ဖိလီၤနီၤ, ပတလီၢ်ကီတၢ်လီၢ်တၢ်လၤ ပတလီၢ်ကီထူကျိၣ်စ့နီတမံၤဘၣ်, လီၢ်ကီလၢဖုမုၣ်ဖိခွါလၢခံတစိၤကအိၣ်ဘၣ်မုာ်ခုၣ်ခုၣ် အိၣ်ဒီးပပှၤကလုာ် ကအိၣ်ဒီးသူၣ်သ့ၣ်လၤကပီၤ ပအိၣ်ဒီးပဒိၣ်ပပှၢ်ပသုးမုၢ်သံၣ်ဘိလီၤ. တၢ်ဘျုးကၠီက့ စံးဘျုးနၤလၢဆၢကတီၢ်ဒီးနဟဲဒုးဟ့ၣ်နၢ်ပၢၢ်ဝဲလၢပတၢ် လဲၤခီဖျိတ့ၢ်သ့ၣ်တဖၣ် ဒီးခါဆူညါပကဘၣ်မၤဒ်လဲၣ် ပကဘၣ်အီၣ်ဒ်လဲၣ် နဒုးသ့ၣ်ညါပဃိ တၢ်ဘျုးဒိၣ်မးနီၤ. မ့မ့ၢ်မ့ၢ် တၢ်ဘျုး ကစၢ်ယွၤဆိၣ်ဂ့ၤ မ့မ့ၢ်.